လၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ. တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးဘၣ်ဃးဒီးတၢ်ကစီၣ်တၢ်ဂ့ၢ်တၢ်ကျိၤတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်န့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်အိၣ်သးလၢကီၢ်ပူၤတပၤ ဒီးတၢ်ဂ့ၢ်သ့ၣ်တဖၣ်လၢယကတဲဒီး ယဆိကမိၣ်ဒီပုၢ်ဒီဝဲၢ်တနီၤနီၤသ့ၣ်ညါထွဲဖးထွဲနၢ်ပၢၢ်ထွဲဝဲဝံၤလၢာ်လံမ့ၢ်နီၤ. ဒီးမ့ၢ်ဝဲဒၣ်တၢ်ကစီၣ်လၢ ယရၤလီၤက့ၤလၢပှၤလီၢ်ခံလီၤ, ယ follow က့ၤလီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်တၢတပတီၢ်န့ၣ် ဘၣ်ဃးဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤနီၤ ဘၣ်ဃးလၢဖၣ်အၣ်ကီၢ်ဆၣ်မ့ၢ်နီၤ ပကတဲမးလၢဃိၣ်လိာ်ကျိလၢဟဲအယွၤလီၤခီဖျိဝဲဒၣ် လၢဖၣ်အၣ်ကီၢ်ဆၣ်ဟီၣ်ကဝီၤပူၤန့ၣ်နီၤ လၢအအိၣ်သူၣ်လီၤသးလၢဖၣ်အၣ်ဝ့ၢ်အဆၢလၤတပၤန့ၣ် သုးမီၤစိရိၤ အိၣ်ဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်ကခးဝဲဒၣ်ကျိဖးဒိၣ် ကခးကွၢ်ဝဲဒၣ်မ့ၢ်နီၤ ခီပညီလၢထံသုးတကပၤ မၤဝဲဒၣ်တၢ်ရဲၣ်တၢ်ကျဲၤတခါအဃိန့ၣ် ဟ့ၣ်ပလီၢ်ဝဲဒၣ်ပှၤကမျၢၢ်ဟီၣ်ကဝီၤဖိသ့ၣ်တဖၣ်ဖဲ ကစးထီၣ်ဝဲဒၣ်တၢ်ရဲၣ်တၢ်ကျဲၤဖဲဝဲဒၣ် လါယူၤအသီ 10 အတီၢ်ပူၤန့ၣ်လီၤ. တၢ်ဂ့ၢ်တၢ်ကျိၤဒ်န့ၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် တၢ်ကဲထီၣ်သးတခါဘၣ်ထွဲဘၣ်ဃးဝဲဒၣ်လၢကီၢ်ကၠီၣ်တဲၣ်နီၤ ဒီးကီၢ်ပယီၤကီၢ်ဆၢပတဲသ့လီၤ. လၢဘၣ်ဃးဝဲဒၣ်လၢပသ့ၣ်ညါဝဲဒၣ်လၢ ခီဖျိလၢလီတဲစိတၢ်ဂ့ၢ် phone တၢ်ဂ့ၢ်ဒီးနီၤ ပိာ်မုၣ် 13 နံၣ်ဖိတဂၤမၤသံကွံာ်ဝဲအပုၢ်မုၣ် 7 နံၣ်တဂၤ တၢ်ဂ့ၢ်ကဲထီၣ်အသးမ့ၢ်နီၤ လၢ ကီၢ်ကၠီၣ်တဲၣ် ကၣ်စနဘူရံ အကီၢ်ရ့ၣ်လၢကိးဒၣ်လၢ စၣ်ချၣ်ဘူရံအကီၢ်ဆၣ် တၢ်ဂ့ၢ်ကဲထီၣ်အသးဖဲန့ၣ်မ့ၢ်နီၤ. ဒီးသဝီဟီၣ်ကဝီၤမံၤဒ်တကွဲးဖျါဘၣ် တၢ်ဂ့ၢ်တၢ်ကျိၤတခါန့ၣ်မ့ၢ် Bangkok Post ပာ်လီၤဝဲဒၣ်. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢပသ့ၣ်ညါဝဲဒၣ်လၢ SCEF မ့ၢ်နီၤ လၢပသ့ၣ်ညါဝဲဒၣ် The State Council for the Emergence နီၤ ကိးဒၣ်လၢ Emergence of Federal Democratic Union SCEF အခိၣ်အနၢ်မ့ၢ်နီၤ ခီပညီန့ၣ် လၢတၢ်ကသူၣ်ထီၣ်ဘှီထီၣ်ဝဲဒၣ် ကီၢ်စၢဖှိၣ်အဂီၢ်မ့ၢ်နီၤ ကီၢ်စၢဖှိၣ်အဂီၢ်ကကဲထီၣ်လိၣ်ထီၣ်ဝဲဒၣ်အဂီၢ်န့ၣ် ပှၤတီခိၣ်ရိၣ်မဲခၢၣ်စးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်အံၤမ့ၢ်နီၤ ခီပညီပမ့ၢ်တဲလၢ အဖုၣ်န့ၣ်မ့ၢ်ဝဲဒၣ် SCEF မ့ၢ်နီၤ ခီပညီန့ၣ် The State နီၤ ကိးဒၣ်လၢ Council for the Emergence of a Federal Democratic Union အဝဲသ့ၣ်ခၢၣ်စးသ့ၣ်တဖၣ်န့ၣ် လဲၤထံၣ်လိာ်သးဒီး အဝဲဒၣ်ကီၢ်ပယီၤပှၤတဝၢဖိလၢအိၣ်သူၣ်လိာ်သးလၢကီၢ် Canada ဒီးမၤဝဲဒၣ်တၢ်ထံၣ်လိာ်တၢၣ်ပီၣ်သကိးဖဲ ကိးဒၣ်လၢ Toronto ဝ့ၢ်မ့ၢ်နီၤ sorry Ottawa ဘၣ်ယၤကိးဒၣ်လၢ ဝ့ၢ်တဖျၢၣ်အမံၤယၤလဲၣ်ဒီပုၢ်ဒီဝဲၢ်နီၤ ကိးဒၣ်လၢဝ့ၢ်န့ၣ်ဘၣ်ယၤ sorry မ့ၢ်နီၤ ကိးဒၣ်လၢ Toronto နီၤ Toronto ဒီးဝဲလဲၣ် ကိးဒၣ်လၢ Toronto နီၤ Toronto ဝ့ၢ် လၢမ့ၢ်ဒၣ် Ontario State မ့ၢ်နီၤ sorry ကိးဒၣ်ကမၣ်မုၣ်ကီးတကဲးမ့ၢ်နီၤ လၢအိၣ်သူၣ်လိာ်သးလၢပမ့ၢ်တဲန့ၣ် ကီၢ်အမဲရကၤဒီးကီၢ် Canada ဆၢ ဒီးပမ့ၢ်တဲဒီးအဝဲအိၣ်ဝဲဒၣ်လၢ Canada ကီၢ်တပၤ ဒီးအဘၢၣ်စၢၤလၢကီၢ်အမဲရကၤန့ၣ် အိၣ်ဝဲဒၣ်အဝဲဒၣ် Ontario Lake နီၤ ဝ့ၢ်တဖျၢၣ်လၢအိၣ်ဝဲဒၣ်ပမ့ၢ်တဲတခီတဝၢ်လိာ်သးဒီး New York Buffalo ဖဲန့ၣ်မ့ၢ်နီၤ တၢ်ဂ့ၢ်တခါန့ၣ်လီၤ. Sorry ဒီပုၢ်ဒီဝဲၢ် တဲဒၣ်မ့ၢ်ကမၣ်ကဲးနီၤ အဝဲဒၣ်ယကွၢ်တလီၤမ့ၢ်နီၤ ကိးဘၣ်လၢ Toronto ဒုးဘၣ်လိာ်သးဝဲလဲၤလဲၤဒၣ်လၢကါစဲးလိၤဒုးထွံၣ်သံနီၤ. Okay ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ပကလဲၤဝဲဒၣ်လၢ တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ ဖၣ်အၣ်ကီၢ်ဆၣ်ဃိၣ်လိာ်ကျိပူၤ သုးမီၤစိရိၤကခးနီၤလီၤကွၢ်ဝဲဒၣ်ကျိဖးဒိၣ် တၢ်ဂ့ၢ်ကဲထီၣ်သးနီၤ. တၢ်ဂ့ၢ်အံၤဘၣ်တၢ်ကွဲးလီၤဝဲဒၣ်ဖဲလါယူၤ 7 သီ 2026 နီၤ ဖၣ်အၣ်ကီၢ်ဆၣ်ပူၤ ဃိၣ်လိာ်ကျိလၢအဟဲယွၤလီၤစၢဃီၤအသးဟီၣ်ကဝီၤဖဲအံၤန့ၣ် နီၤ သုးမီၤစိရိၤ ဝဲဒၣ်ကိးဒၣ်လၢ မီယၤဝၤဒံး ထံသုးဝဲၤလီၢ်ခိၣ်သ့ၣ်နီၤ ဘိးဘၣ်ရၤလီၤဝဲ ဘိးဘၣ်ရၤလီၤဝဲဒၣ်နီၤ တဲဝဲဒၣ်လၢဆၢကတီၢ်လၢကဟဲဝဲ လါယူၤအသီ 10 2026 နံၣ်န့ၣ်န့ၣ် ဘၣ်တၢ်ကခးကွၢ်ဝဲကျိဖးဒိၣ် ဒီးတၢ်ကခးလီၤဝဲဒၣ်လၢဃိၣ်လိာ်ကျိပူၤအဃိ မ်ဟီၣ်ကဝီၤကမျၢၢ်တဖၣ် ကဆီၣ်မဲာ်ဆီၣ်နါဒီး အိၣ်ဒီးတၢ်ပလီၢ်တက့ၢ်. ဒီးပမ့ၢ်ကွၢ်လၢဃိၣ်လိာ်ကျိတဘိအတၢ်ဟဲယွၤလီၤန့ၣ် ပမ့ၢ်ဒွးကဒါလၢအဝဲဒၣ် စးထီၣ်သးလၢဖးစီတပၤလၢက့ၤဒၣ်လၢကရံၣ်နံၤ ပမ့ၢ်ဒွးလၢ ဖးအံၤညါမ့ၢ်နီၤ လၢကရံၣ်နံၤ အကီၢ်ဆၢဟဲလီၤတတီၤဘၣ်တတီၤန့ၣ်ဒီး အဝဲခီဖျိလီၤဝဲဒၣ်လၢပကညီဟီၣ်ကဝီၤလၢ ပကတဲတခီတဝၢ်ဒီးကီၢ်ကၠီၣ်တဲၣ်န့ၣ် ကတၢၢ်ဝဲလၢဖဲသူမှဲထၣ်န့ၣ် အဝဲဟဲလီၤဖဲန့ၣ် ဟဲလီၤဟဲလီၤဒီးယွၤလီၤကဒါအံၤလၢသူမှဲထၣ်ဆၢလၢ်ဒီး ဟဲလီၤခီဖျိကဒါက့ၤဝဲဒၣ်လၢ အဝဲဒၣ်ပကတဲလၢသုးက့ 7 သုးက့ 5 အဆၢဒီးလီၤဝဲဒၣ်ဝဲလၢသုးက့ 1 ဒီးသုးက့ 7 အဆၢ ဒီးပၣ်ဃုာ်ဒီးသုးက့ 6 တဆံးတက့ၢ်ပတဲသ့လီၤမ့ၢ်နီၤ. ဒ်န့ၣ် ဒီးဟီၣ်ကဝီၤလၢသုးမီၤစိရိၤကမၤဝဲဒၣ်တၢ်ခးအံၤန့ၣ် ကမ့ၢ်ဝဲဒၣ်လၢသုးက့ 7 ဒီးသုးက့ 1 ဟီၣ်ကဝီၤအဆၢမ့ၢ်နီၤ ပကတဲလၢဖၣ်အၣ်ကီၢ်ဆၣ်တပၤဒ်န့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤအံၤန့ၣ် တဲဝဲဒၣ်မ့ၢ်နီၤ အဝဲဘိးဘၣ်ရၤလီၤဟ့ၣ်ပလီၢ်ဝဲကမျၢၢ်န့ၣ်လီၤ. တဲဒၣ်ဃိၣ်လိာ်ကျိအပူၤ သုးမီၤစိရိၤ မီယၤဝၤဒံးအထံသုးဝဲၤလီၢ်ခိၣ်သ့ၣ် သုးနီၣ်ဂံၢ် 46 သုးကဘီထံပာ်ဖှိၣ်ပၢဆှၢစုတီၤဖီလာ် သုးကဘီထံနီၣ်ဂံၢ် 303 ဒီးအကရူၢ်သ့ၣ်တဖၣ်န့ၣ် ကဟဲကၠီၣ်လိအသးလၢကခးဝဲဒၣ်ကျိဖးဒိၣ်လၢဃိၣ်လိာ်ကျိအပူၤန့ၣ်လီၤ. အဃိဘၣ်ဃးဒီးသုးမီၤစိရိၤပၢပြးခိၣ်နၢ်လၢအိၣ်ဆီလီၤအသးလၢ ဖၣ်အၣ်ကီၢ်ဆၣ်တဖၣ်န့ၣ် ထုးထီၣ်ဘိးဘၣ်ရၤလီၤဝဲတၢ်ဟ့ၣ်ပလီၢ်ဆူဟီၣ်ကဝီၤပှၤဟီၣ်ကဝီၤဖိသ့ၣ်တဖၣ်အအိၣ်န့ၣ်လီၤ. ဘၣ်ဃးဒီးတၢ်ကခးကွၢ်ဝဲကျိဖးဒိၣ်လၢအဘူးဝဲဒၣ်ဒီးဟီၣ်ကဝီၤဒ်အမ့ၢ် ဟီၣ်ကဝီၤ ဒ်အမ့ၢ်တဲဝဲဒၣ် ဟီၣ်ကဝီၤဝးတရံး ကအိၣ်ဝဲဒၣ် 3 မံၤလးဃၣ်ဃၣ်, ခီပညီန့ၣ် ဝးတရံးန့ၣ် ပှၤကညီမ့ၢ်ဂ့ၤ, တၢ်ဟးထီၣ်ဟးလီၤလၢထံလၢခိမ့ၢ်ဂ့ၤ, တၢ်ဟးထီၣ်ဟးလီၤလၢပှၤဖီၣ်ဒ့ၣ်ဖီၣ်ညၣ်မ့ၢ်ဂ့ၤ, ဝံစိာ်တီဆၢ ကူလဲၤမၤကၤလၢထံသ့ၣ်တဖၣ်ခဲလၢာ်န့ၣ် ချံသ့ၣ်တဖၣ်မ့ၢ်ဂ့ၤ, တဘၣ်လ့ၣ်လိၤက့ၤထီၣ်ဒီးတဘၣ်ဖျးထီၣ်ဖျးလီၤနီတစဲးဘၣ်န့ၣ်လီၤ. မ့ၢ်တပိာ်ထွဲတၢ်ဂ့ၢ်အံၤဘၣ်အသၢပျၢၤဒီး တၢ်မ့ၢ်ကဲထီၣ်သးတမံၤမံၤန့ၣ် တဟံးဝဲမူဒါဘၣ်အမဲာ်ညါ ကဟံးဃုာ်ဝဲဒၣ်အဂ့ၢ်ဝီအဂ့ၢ်န့ၣ် သုးမီၤစိရိၤဘိးဘၣ်ရၤလီၤဝဲဒၣ်န့ၣ်လီၤ. တၢ်ခးဝဲကျိဖးဒိၣ် တၢ်လီၢ် တၢ်ကဆီလီၤဝဲဒၣ်ဖဲ ကိးဒၣ်လၢ ကီၢ်လါကၠိန့ၣ်လီၤ. ကီၢ်လါအကိးဖဲန့ၣ်မ့ၢ်နီၤ. ဒီးဆၢကတီၢ်ခဲအံၤ ဟီၣ်ကဝီၤဒ်အမ့ၢ်ဒၣ်ကီၢ်လါကိးဝဲဒၣ်မ့ၢ်နီၤ, ကီၢ်လါ ဒီးကီၢ်ကွင်း ကိးဒၣ်လၢကီၢ်ကွင်းယၤနီၤ, ဒီးန့ဆါနီၤ, န့ဆါသဝီသ့ၣ်တဖၣ်န့ၣ် ပှၤသဝီဖိ ဒီးမ့ၢ်ဝဲဒၣ်သဝီပှၤဘုၣ်ဘၣ်ဒါသ့ၣ်တဖၣ်န့ၣ် ဟးဟ့ၣ်ပလီၢ်တဲပလီၢ်ဝဲဒၣ်ပှၤသဝီဖိလံန့ၣ်လီၤ. တၢ်ဂ့ၢ်အံၤအဃိ ပှၤသဝီဖိသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဒီးပျံၤတၢ်အဃိ တၢ်ဟးထီၣ်ဟးလီၤ တဘူၣ်ဝဲလၢၤဘၣ်န့ၣ်လီၤ. တဘူၣ်လၢၤဝဲဘၣ်. ဘၣ်ဆၣ်သနာ်က့ဆၢကတီၢ်ခဲအံၤ သုးမီၤစိရိၤအကဘီဒုးသုးထံသ့ၣ်တဖၣ်မ့ၢ်ဂ့ၤ, ဒီးအကဘီဖိသ့ၣ်တဖၣ်မ့ၢ်ဂ့ၤ, ချံဖိသ့ၣ်တဖၣ်မ့ၢ်နီၤ, ဟးစၢ်ကွၢ်တၢ်လ့ၣ်လိၤလ့ၣ်ထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤလၢအပူၤကွံာ်န့ၣ် သုးမီၤစိရိၤအံၤ မၤဝဲဒၣ်တၢ်ခးကွၢ်ကျိဖးဒိၣ်အံၤအိၣ်ဝဲဒၣ်ခီ, သနာ်က့မၤဝဲဒၣ်လၢ အဝဲဖၣ်အၣ်အဝ့ၢ်ဆၢခိၣ်တပၤ, ပမ့ၢ်တဲန့ၣ်လၢဖၣ်အၣ်ဆၢခိၣ်လၢမ့ၢ်ကယံၤတပၤ လၢဟဲက့ၤထီၣ်ကဒါအံၤလၢလၢအံၤတပၤမ့ၢ်နီၤ, လၢမ့ၢ်ကယံၤသဝီသ့ၣ်တပၤမ့ၢ်နီၤ, မၤဝဲဒၣ်ခးဝဲဒၣ်အိၣ် ဒီးတဲဝဲဒၣ်မ့ၢ်နီၤ, မ့ၢ်ကယံၤဒီးကိးဒၣ်လၢ အဝဲဒၣ်မံၤစၣ်ကၠိ, ကိးဒၣ်မံၤစၣ်ကၠိ တၢ်တပၤန့ၣ်ခးဝဲအိၣ်. ဘၣ်ဆၣ်တဘျီညါအံၤန့ၣ် သုးမီၤစိရိၤန့ၣ် အဝဲက့ၤသုးလီၤက့ၤအသုးထံ က့ၤလီၤဝဲဒၣ်လၢဃိၣ်လိာ်ကျိအဆၢလီၤတပၤမ့ၢ်နီၤ, ဒီးအဝဲသ့ၣ်ကက့ၤခးကဒါဝဲဒၣ်တၢ်လၢဟီၣ်ကဝီၤလၢတပၤန့ၣ် အဝဲသ့ၣ်ရဲၣ်ကျဲၤဝဲဒၣ်ဘိးဘၣ်ရၤလီၤဝဲဒၣ်ဒီးတဲဝဲဒၣ်မ့ၢ်နီၤ, ဟ့ၣ်ပလီၢ်ဝဲကမျၢၢ်သ့ၣ်တဖၣ်လၢတဘၣ်ဟးထီၣ်ဟးလီၤတဂ့ၤန့ၣ်လီၤ. သုးမီၤစိရိၤဒုးတဲယၤလီၤ ဟးခးတမှံၤသ့ၣ်ဖဲကလိၤလိၤဝံၤလီၤမ့ၢ်နီၤ. အဃိန့ၣ် ကမျၢၢ်လၢအိၣ်လၢဃိၣ်လိာ်ကျိနံၤ ဃိၣ်လိာ်ကျိတြီၤသ့ၣ်တဖၣ်ဒီးပလီၢ်သးတၢ်တဖုအံၤန့ၣ် တဲ အဝဲသ့ၣ်န့ၣ် အဘြ့းတအိၣ်ဘၣ်နီၤ, ကွၢ်လၢကလိၤလိၤန့ၣ် အဝဲခးလီၤဘၣ်ပှၤဟံၣ်မ့ၢ် ခးလီၤဘၣ်ပှၤကဘီမ့ၢ် တဲဝဲဒၣ်လၢကဲထီၣ်သးလၢ accident သ့ၣ်ဝံၤလီၤအဃိန့ၣ် မ့ၢ်တၢ်လီၤဘၣ်ယိၣ်စ့ၢ်ကီးလၢကမျၢၢ်အဂီၢ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးလၢလီတဲစိနီၤ တၢ်ဂ့ၢ်အဃိ ပိာ်မုၣ်ဖိ 13 နံၣ်တဂၤမၤသံကွံာ်ဝဲဒၣ်ဒ့မုၣ်မ့ၢ်နီၤ. ဒီးတၢ်ဂ့ၢ်ဝဲကဲထီၣ်သးဒ်န့ၣ် ဘၣ်မနုၤလဲၣ်န့ၣ် နီၢ်နီၢ်တခီဒ်တဘျးထူၣ်ဘၣ်ကွၢ်သးလၢပှၤကညီဖိတၢ်ဂ့ၢ်ဘၣ် သနာ်က့တၢ်ဂ့ၢ်သ့ၣ်တဖၣ်ဒ်န့ၣ်နီၤ အဝဲကဲထီၣ်သးလၢဟီၣ်ကဝီၤတၢ်လီၢ်ဖဲန့ၣ်န့ၣ် တဲဝဲဒၣ်လၢအပူၤကွံာ်န့ၣ် တၢ်ဂ့ၢ်ကဲထီၣ်သးဒ်အံၤအိၣ် တၢ်မူးတၢ်ရၣ်ဒ်န့ၣ်အိၣ် ဘၣ်ဆၣ်သနာ်က့တၢ်မူးတၢ်ရၣ်သ့ၣ်တဖၣ်န့ၣ် လီၤဘံၣ်လီၤဘၢက့ၤဝဲအိၣ်ဝဲဒၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ဒ်အံၤ တဲဝဲဒၣ် ကီၢ်ကၠီၣ်တဲၣ်နီၤ ကၠနဘူရံအကီၢ်ရ့ၣ်လၢအမ့ၢ်ဝဲဒၣ် စၣ်ခၠၣ်ဘူရံအကီၢ်ဆၣ် တၢ်ဂ့ၢ်ကဲထီၣ်သးတခါဘၣ်ဃးဝဲဒၣ်ဒီး လီတဲစိတၢ်ဂ့ၢ် တၢ်တဲအါလိာ်သးကဲထီၣ်ဒီးပိာ်မုၣ်ဖိ 13 နံၣ်တဂၤ မၤသံကွံာ်ဝဲဒၣ်အဒ့မုၣ် 7 နံၣ်တဂၤန့ၣ်လီၤ. တၢ်ဂ့ၢ်တခါအံၤ အခိၣ်တီန့ၣ်မ့ၢ်ဒ်န့ၣ် ဘၣ်ဆၣ်သနာ်က့တၢ်ဂ့ၢ်တခါအံၤ ကၠီၣ်တဲၣ်တၢ်ကစီၣ် Bangkok Post ဘိးဘၣ်ရၤလီၤဝဲဒီးစံးဝဲဒၣ် တၢ်ဂ့ၢ်လၢကဲထီၣ်သးအံၤ ပိာ်မုၣ်ဖိလၢအမၤသံတၢ်ဒီး အမၤသံတၢ်တဂၤဒီး ပိာ်မုၣ်ဖိလၢအသံတဂၤန့ၣ် ခီပညီတၢ်ဒီပုၢ်ဝဲၢ်မုၣ်ခံဂၤအံၤမ့ၢ်နီၤန့ၣ် မ့ၢ်ဝဲဒၣ် ဒီပုၢ်ဝဲၢ်ခိၣ်ချၢ ခီပညီမိၢ်တမိၢ်ဃီ ဒီးပၢ်အီၤဒ်န့ၣ် မ့ၢ်ဒၣ်ပၢ်ခံပၢ်ဒ်န့ၣ်န့ၣ်လီၤ. ဒီးကမ့ၢ်ဝဲဒၣ်အမိၢ်န့ၣ် ကအဲၣ်ဝဲအဝၤခံတီၤဒ်န့ၣ်မ့ၢ်နီၤ န့ၣ်လီၤ. တဲဝဲဒၣ် ဘၣ်ဃးတၢ်ဂ့ၢ်အံၤ ပှၤဟံးတၢ်ကစီၣ်လၢ စၣ်ခၠၣ်ဘူရံတခီစံးဝဲဒၣ် တၢ်ကစီၣ်အံၤ ဟးထီၣ်ဝဲဒၣ်န့ၣ်ခံမံၤန့ၣ်လီၤ. တၢ်ကစီၣ်ဟးထီၣ်ဝဲဒၣ်တၢတမံၤတၢ်ဂ့ၢ်အီၤဒ်န့ၣ် တဲဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ တၢတခါန့ၣ် ခီဖျိဂဲၤလိာ်ကွဲဝဲဒီး ခီပညီမၤလိာ်ကွဲဝဲဒၣ်အပုၢ်ဒ်န့ၣ်အသိးနီၤ မၤလိာ်ကွဲဝဲဒၣ်ဒီးပ့ၤဝဲဒၣ်အကိာ်ပူၤဒီး တဲဝဲဒၣ်ခီဖျိလၢပ့ၤဝဲကိာ်ပူၤန့ၣ် ပ့ၤဃုာ်ဒီးနါဒ့ခံအဃိ သးကမၣ်အကျဲဒီးသံဝဲန့ၣ်လီၤ. ဘၣ်ဆၣ်သနာ်က့တၢ်ဂ့ၢ်ခံဂၤတခါဒီးစံးဝဲဒၣ် တဲဝဲဒၣ်လၢဖိအဝဲဘၣ်တၢ်ဖျီၣ်ဝဲဒၣ် အခိၣ်သၣ်ဃံဒီးခီၣ်ထၢၣ်ဒၢအဃိဒီး သးကမၣ်ကျဲသံန့ၣ်လီၤ. ဖိသၣ်မုၣ်ဖိဝဲန့ၣ် တဲဝဲဒ်န့ၣ် တၢ်ကစီၣ်တၢ်ဂ့ၢ်န့ၣ် ဟးထီၣ်ဝဲခံမံၤန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒီးတၢ်ကစီၣ်စံးစ့ၢ်ကီးဝဲဒၣ် ပိာ်မုၣ်ဖိလၢအသံတဂၤအံၤ ကၠိၣ်န့ၣ် ဘၣ်တၢ်ဖၢနုာ်လီၤဝဲဒၣ်လၢ တၢ်ကူတၢ်ကၤ ဘံဒိ CC တဖျၢၣ်အပူၤဝံၤဒီး ဆၢကတီၢ်ဖဲလါမ့ၤအသီ 30 2026 နံၣ်အနံၤန့ၣ် ဘၣ်တၢ်လဲၤတၢၤကွံာ်ဝဲဒၣ်လၢဟီၣ်ကဝီၤလၢ အိၣ်ဝဲဒၣ်ဒီးတဘူးတယံၤဒီးအဟံၣ်မံလး meter 600 မ့ၢ်နီၤ, meter 600 ကဘၣ်ဖဲဟါလီၤခီအဆၢကတီၢ် ဒီးဘၣ်တၢ်လဲၤတၢၤကွံာ်လၢ rubber ကျိးတဘ့ၣ်အပူၤန့ၣ်လီၤ. လၢတၢ်ကမၤဟါမၢ်လီၤမၢ်ကွံာ်ဝဲပှၤသံကၠိၣ်အဂီၢ်အံၤ, ဒီးပှၤလဲၤတၢၤကွံာ်တၢ်န့ၣ် မ့ၢ်ဝဲဒၣ် ပိာ်မုၣ်ဖိဝဲန့ၣ် အဟံၣ်ဖိဃီဖိအတခွါ, ခီပညီပယီၤကိးဒၣ်အကူတဝူကွဲ, ခီပညီအတခွါလၢအကၠီဒ်န့ၣ်မ့ၢ်နီၤ, သးပှၢ်န့ၣ် အဝဲသ့ၣ်ကမ့ၢ်လၢ 15 နံၣ် 16 နံၣ်ဒ်န့ၣ်တဂၤ, ဒီးအဖါတံၢ်န့ၣ် ရဲၣ်ကျဲၤဝဲဒၣ်န့ၣ်လီၤ တဲဝဲဒၣ်. ဒီးတၢ်မၤသံတၢ်ဂ့ၢ်အံၤန့ၣ် တဲဝဲဒၣ်မ့ၢ်နီၤ, ဘၣ်ဃးတၢ်ဂ့ၢ်ဝဲန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဂ့ၢ်ဝဲအံၤ ဆၢကတီၢ်ခဲအံၤနီၤ တုၤဒၣ်လဲာ်လၢကီၢ်ကၠီၣ်တဲၣ် ပၢၤကီၢ်ခိၣ်ခံဂၤတဂၤ နီၢ်ကစၢ်ဒၣ်ဝဲဟဲသမံသမိးဝဲလၢအနီၢ်ကစၢ်လံန့ၣ်လီၤ. တကပၤတခီ ပိာ်မုၣ် 13 နံၣ်လၢအမၤသံတၢ်ဒီး အတခွါဖိတခီဒ်န့ၣ် ဖဲတၢ်သမံသမိးအဆၢကတီၢ်န့ၣ် အၢၣ်လီၤဝဲတၢ်ကမၣ်လၢတၢ်စုဆှၢဟးထီၣ်ဝဲခံခါ, တဲဝဲဒၣ်လၢပအံၤဝဲကိာ်ပူၤသံ, ဒီးတဲပှၤသံဝဲသံဒီး တဲဝဲလၢဖျီၣ်ဘၢဝဲ ပုၢ်မုၣ်တဂၤန့ၣ် ခိၣ်သၣ်ဃံဒီး ခီၣ်ထၢၣ်ဒၢအဃိဒီး သးကမၣ်ကျဲသံတဲဝဲဒ်န့ၣ်, မၤလိာ်ကွဲဝဲဒၣ်မ့ၢ်နီၤ တဲဝဲဒ်န့ၣ်ဒီး ကဲထီၣ်တၢ်သံ, တၢ်သံန့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့လၢဖိသၣ်တခီန့ၣ် အၢၣ်လီၤတၢ်ကမၣ်ဒီးစံးဝဲလၢမၤသံဝဲ, ဘၣ်ဆၣ်တၢ်ဂ့ၢ်အံၤ တၢ်တယာ်ဝဲလၢအဖါတံၢ်အံၤနီၤ တဲဝဲဒၣ်မ့ၢ်တခီန့ၣ် အဖါတံၢ်အံၤ ကမ့ၢ်ဝဲဒၣ်ပှၤလၢရဲၣ်ကျဲၤတၢ်, ပှၤမၤသံတၢ်အကစၢ်လီၤတံၢ်လၢအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤကၢ်ကၢ်နးနးလီၤ. တၢ်သမံသမိးအခါန့ၣ် အဖါတံၢ်ဟီဒ်န့ၣ် တအၢၣ်လီၤဝဲတၢ်ကမၣ်နီတစဲးဘၣ်ဒီး တအၢၣ်လီၤဝဲတၢ်ကမၣ်နီတစဲးဘၣ်ဒီး သမၢဝဲဒၣ်အဖၢမုၢ်န့ၣ်လီၤ. မ့မ့ၢ်ဖိသၣ်မုၣ် 13 နံၣ်ဒီးအတခွါဖိလၢသးနံၣ်ကအိၣ်ဝဲ 16 နံၣ်တဂၤဟီဒ်န့ၣ် အၢၣ်လီၤဝဲတၢ်ကမၣ်လၢမၤလိာ်ကွဲဝဲအဃိ ကဲထီၣ်သးသတူၢ်ကလာ်လၢတၢ်သံလံန့ၣ်လီၤ. ဘၣ်ဆၣ်သနာ်က့တၢ်ဂ့ၢ်အံၤ တမ့ၢ်တၢ်ကလီကလးဘၣ်. ဘၣ်မနုၤလဲၣ်န့ၣ် တုၤတၢ်သံကဲထီၣ်ဒီးတၢ်တပာ်ဖျါထီၣ်တဘျီဃီဘၣ်အမဲာ်ညါ လၢကမၤလီၤမၢ်မၤလီၤဘံၣ်လီၤဘၢအဂီၢ် အဖါတံၢ်ဒီးအတခွါပၣ်ဃုာ်မၤစၢၤအဃိ ကဘၣ်မ့ၢ်ဝဲတၢ်ရဲၣ်တၢ်ကျဲၤဝဲအံၤလီၤတံၢ်လၢအဖါတံၢ်ကမ့ၢ်ပှၤလၢ တီခိၣ်ရိၣ်မဲကူၣ်သံတၢ်န့ၣ်လီၤ. ပှၤဃိထံတၢ်ပှၤသမံသမိးတၢ်တခီစံးဝဲဒၣ် ကဘၣ်မ့ၢ်ပှၤသးပှၢ်ဝဲအံၤ ကတဲပျံၤတဲဖုးပာ်ဝဲဖိသၣ်ဒီးကရဲၣ်ကကျဲၤဝဲဝံၤဒီး အဝဲမၤဝဲတၢ်ရဲၣ်တၢ်ကျဲၤအံၤန့ၣ်လီၤ. ခီပညီကတဲန့ၢ်ဝဲအဖိဒိၣ်မုၣ်လၢ 13 နံၣ်အံၤန့ၣ် ပှၤမ့ၢ်သံကွၢ်န့ၣ် တဲယၤယၤယၤအံၤ ဒီးတခွါဖိန့ၣ် ယၤယၤအံၤန့ၣ်မ့ၢ်နီၤ. ဘၣ်မနုၤဃိလဲၣ် မ့မ့ၢ်လၢအစံၣ်တဲၣ်တပှၢ်တၢၢ်ဒီး န report ထီၣ်တဘျီဃီသံလီၤမ့ၢ်နီၤ. ပာ်ဘံၣ်ပာ်ဘၢဝံၤမးဒီးပှၤလဲၤထံၣ်ပှၤသံကၠိၣ်မးတၢ်ဂ့ၢ်ဖျါထီၣ်ဒ်န့ၣ်မ့ၢ်နီၤ. ဒီးဘၣ်ဃးဒီးတၢ်ကဲထီၣ်သးအံၤ ဖိသၣ်လၢအသံအမိၢ်အပၢ်နာ်က့နီၤ တနာ်ဝဲ တနာ်အီၣ်ဝဲဒၣ် အဖါတံၢ် အဝဲဒၣ်ခီပညီတမုၢ်တခွါဖါတံၢ်တဂၤအံၤဘၣ်ဒီး တၢ်ဂ့ၢ်ကဖျါထီၣ်အသး လီၤတံၢ်လီၤဆဲး အိၣ်ဖျါထီၣ်လၢတၢ်မ့ၢ်တၢ်တီန့ၣ် အဝဲသ့ၣ်ဆၢမုၢ်လၢ်ဝဲသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးဖိသၣ်မုၣ်ဖိလၢအသံတဂၤန့ၣ် အမိၢ်အီၤဒ်န့ၣ် ကတဲလၢတၢ်ကဲထီၣ်သးသၣ်ဒီပုၢ်ဝဲၢ်ခံဂၤန့ၣ် အမိၢ်န့ၣ်အီၤမ့ၢ်နီၤ အဝဲဘၣ်ခီဖျိဝဲအိၣ်ဝဲဒၣ်ဒီးသးတၢ်ဆါလၢဘၣ်ကူစါယါဘျါအသးဒီး အပၢ်တခီမ့ၢ်ပှၤလၢဃုဖံးဃုမၤန့ၣ်လီၤ. တကပၤတခီနီၤ ဖိသၣ်လၢအသံတဂၤအကၠိၣ်န့ၣ် တဲဝဲဒၣ်မ့ၢ်နီၤ ဖိသၣ်လၢအသံတဂၤအကၠိၣ်န့ၣ် တၢ်ထံၣ်န့ၢ်စ့ၢ်ကီးဝဲဒီး အိၣ်ဝဲဒၣ်ဒီးတၢ်မၤတရီတပါ တၢ်မံဃုာ်အက့ၢ်အဂီၤတဖၣ်အိၣ်စ့ၢ်ကီးလီၤ. တၢ်ဂ့ၢ်လၢအကဲထီၣ်သးဒီးဟံၣ်ဖိဃီဖိတဒူၣ်အံၤ မ့ၢ်စ့ၢ်ကီးဝဲ မ့ၢ်စ့ၢ်ကီးဝဲဒၣ်ပှၤလၢအလီၤစၢၤဝဲဒၣ်နီၤ မ့ၢ်ဝဲဒၣ်ပှၤကီၢ်ပယီၤဖိတလၢၤ ပဝဲဒၣ်ပှၤတလၢၤကလုာ်ဒူၣ်ဖိ ဘၣ်ဆၣ်သနာ်က့ အဝဲသ့ၣ်ဟဲအိၣ်လၢကီၢ်ကၠီၣ်တဲၣ်အပူၤ အိၣ်ဝဲဒၣ်ဒီးကီၢ်ကၠီၣ်တဲၣ်လံာ်အုၣ်သး ကီၢ်ကၠီၣ်တဲၣ်ခိၣ်ဂီၤစ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဖီခိၣ်ဟီၣ်ကဝီၤဖဲန့ၣ် ကၠီၣ်တဲၣ်ပှၤဟံးတၢ်ဘံၣ်တၢ်ဘၢဒီးပှၤဃိထံတၢ်ပှၤဘိၣ်ဘၣ်ဒါတဖၣ် ဟဲသမံသမိးတၢ်အါထီၣ်တဒူၣ်န့ၣ်လီၤ. တကပၤတခီ ဖိသၣ်အပၢ်ဒီးပှၤသဝီဖိကမျၢၢ်သ့ၣ်တဖၣ် ပှၤတလၢၤဖိလၢအအိၣ်ဆိးဖဲန့ၣ်သ့ၣ်တဖၣ်စ့ၢ်ကီး ဆၢမုၢ်လၢ်ဝဲဒၣ်လၢ တၢ်ဂ့ၢ်အံၤကဖျါထီၣ်လၢတၢ်မ့ၢ်တၢ်တီ ဒီးကမ့ၢ်ဝဲဒၣ်တၢ်လၢအမ့ၢ်အတီအဂ့ၢ်အသိးလၢအဆိအချ့န့ၣ် တဲဝဲဒၣ် အဝဲသ့ၣ်မုၢ်လၢ်ဝဲလီၤ. ဘၣ်မနုၤလဲၣ် ဟီၣ်ကဝီၤတၢ်လီၢ်ဖဲတၢ်ကဲထီၣ်သးအံၤန့ၣ် တဲဝဲဒၣ်အပူၤကွံာ်န့ၣ် တၢ်သံတၢ်ပှၢ်တၢ်မူးတၢ်ရၢ်န့ၣ် အိၣ်ဒီဒူၣ်ညါ ဘၣ်ဆၣ်သနာ်က့ လီၤမၢ်ကွံာ်လီၤဘၢကွံာ်ဝဲအိၣ်ဝဲဒၣ်န့ၣ်လီၤ. ဒီးလၢတၢ်ကွဲးဒုးကွဲးဝဲထဲလီၤ. ဘၣ်ဆၣ်သနာ်က့ ယကွၢ်ဝဲလၢတၢ်ကစီၣ်ဂၤ တဲဝဲဒၣ်န့ၣ် ဘၣ်လၢအပၢ်န့ၣ်နီၤ အပၢ်န့ၣ်တအိၣ်ဘၣ်ဒီး အပၢ်န့ၣ်လဲၤဖံးလဲၤမၤ ဒီးအဝဲအမိၢ်ဒ်န့ၣ် ဘၣ် အဝဲပကတဲလဲၣ် အမိၢ်ဒ်န့ၣ် အိၣ်တဆူၣ်အိၣ်တချ့ဘၣ်ဒီး လဲၤလၢတၢ်ဆါဟံၣ်ဘျီဘျီ ဟဲက့ၤလၢဟံၣ်ဘျီဘျီ ဒီးအဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤဟးလၢဖါတံၢ်ဟံၣ်ယါန့ၣ်မ့ၢ်နီၤ, လဲၤဟးလၢတံၢ်ဟံၣ်ဒီးတဲဝဲဒၣ်လၢ တဲဖိဒီးအပုၢ်မုၣ်န့ၣ် မၤစိာ်အီၤ မၤစိာ်အီၤဒီးမၤကလံအီၤ တဲဝဲဒ်န့ၣ် ဒီးအဝဲသ့ၣ်အီၤဒ်န့ၣ် တဲဝဲဒၣ်ဂဲၤလိာ်ကွဲဝဲ ပ့ၤဝဲဒၣ်ကိာ်ပူၤ တဲဝဲဒၣ် ပ့ၤဝဲဒၣ်ကိာ်ပူၤလီၤဒုဒီး အတၢ်ကသၣ်ကမၣ်ကျဲတသံလိာ်ဆူဘၣ် ဒီးဖဲပှၤသမံသမိးဒီးတၢ်စံးဆၢန့ၣ် ဟးထီၣ်ခံမံၤ တဲဒီးဝဲဒၣ်လၢဖျီၣ်ဝဲကိးဖျီၣ်ဒ်သိးတၢ်တဲမၤစိာ်အီၤတဂ့ၤန့ၣ် ဖျီၣ်ဝဲခိၣ်သၣ်ဃံဒီးခီၣ်ထၢၣ်ဒၢ ဒီးတၢ်သးကမၣ်ကျဲဒီးသံ တဲဝဲဒ်န့ၣ် ဘၣ်ဆၣ်သနာ်က့အီၤဒ်န့ၣ် တုၤလၢတၢ်သမံသမိးဝဲပှၤသံကၠိၣ်လီၤတံၢ်လီၤဆဲးအီၤဒ်န့ၣ် ပှၤထံၣ်က့ၤအီၤဒ်န့ၣ် ဒီးခီပညီဒီးဖိလီၤမၢ်ဒီး ပၢ်အီၤဒီးကမ့ၢ်ဝဲ အပၢ်န့ၣ်ဖဲလဲၣ်တဂၤပတယာ်တဘၣ်ဘၣ် တဲဒၣ်အပၢ်ကဆိကမိၣ်ကမ့ၢ်လၢဖိသၣ်ဆံးအါန့ၣ်အပၢ်လီၤမ့ၢ်နီၤ တၢ်ဘၣ်မနုၤအဃိလဲၣ် အမိၢ်အီၤဒီးအဝၤအိၣ်ခံတီၤယါန့ၣ်မ့ၢ်နီၤ ဒီးဖိသၣ်လၢသံအါန့ၣ် အပၢ်တပၢ်န့ၣ် အီၤန့ၣ်ဃုဝဲတၢ်ဂ့ၢ်န့ၣ် ဃုဝဲဒၣ်လီၤဒုဒီး အဝဲလဲၤထံၣ်ဝဲဒၣ်အခါန့ၣ် ထံၣ်ဝဲဒၣ် သ့ၣ်ညါက့ၤဝဲဒၣ်လၢတၢ်သံကၠိၣ်န့ၣ် တၢ်ထံၣ်ဝဲဒီးပှၤသမံသမိးန့ၣ် အိၣ်ဒီးတၢ်မၤတရီတပါ အက့ၢ်အဂီၤမ့ၢ်နီၤ အဃိန့ၣ် ပှၤတယာ်ဝဲလၢကဘၣ်မ့ၢ်အဖါတံၢ်ယါန့ၣ်လီၤ အဖါတံၢ်န့ၣ် အဝဲရဲၣ်ကျဲၤတၢ် တၢ်လဲၤလၢဖါတံၢ်ဟံၣ်မ့ၢ်နီၤ အဃိတၢ်ဒိးတၢ်ဂ့ၢ်န့ၣ် ကမ့ၢ်ဝဲအဖါတံၢ်တၢ်မၤလီၤ. ဒီးဖါတံၢ်အီၤန့ၣ် တအၢၣ်လီၤတၢ်ကမၣ်နီတစဲးဘၣ်မ့ၢ်နီၤ. ဒီးဖိသၣ်အီၤဒုလၢနခံဂၤအီၤဒုန့ၣ် ယဆိကမိၣ်ဒီးပှၤတဲအီၤယါန့ၣ်ယါန့ၣ်ဒီး ကအၢၣ်လီၤလီၤ. ဘၣ်ဆၣ်သနာ်က့တၢ်ဂ့ၢ်ဝဲအီၤဒုန့ၣ် ခဲအံၤန့ၣ်ပှၤစဲးဃိထံဒံးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တခါလၢတၢ်ကဲထီၣ်သး တမ့ၢ်ထဲလၢခဲအံၤဘၣ် ဒီပုၢ်ဒီဝဲၢ်ကဲထီၣ်သးဒီဒူၣ်ညါ လၢပကညီကျါန့ၣ် ပကနၢ်ဟူဘၣ်ခဲခဲအံၤအိၣ်လီၤ ဒီးဘၣ်ဃးလၢကီၢ်ဆၢသ့ၣ်တဖၣ်န့ၣ် မ့ၢ်နီၤ. ဒီးတၢ်ကဲထီၣ်သးအါမံၤမး ဘၣ်ဃးဆၢကတီၢ်ခဲအံၤန့ၣ် ပထံၣ်ဘၣ်တၢ်ကလုာ်ကလုာ်လီၤ. ပှၤကီၢ်ပယီၤဖိနာ်က့ အဘၣ်ကတိၤလၢကျဲအါမံၤမး ဒီပုၢ်ဒီဝဲၢ်မ့ၢ်နီၤ. လၢအဝဲသ့ၣ်ပှၤဘၣ်ကတိၤဖီခိၣ်အဃိန့ၣ် ကဲထီၣ်က့ၤပှၤလၢအဂၤသ့ၣ်တဖၣ်တၢ်ဝံတၢ်ကၠီၤလၢဃၢအိၣ်, ဒီးပကထံၣ်ဘၣ်မဟါကလၢ Japan ကီၢ်နီၤ ပကသ့ၣ်ညါဘၣ်ဒၣ် ပယီၤစဲးလံၤမုၣ်ဖိတဂၤမ့ၢ်နီၤ. ဒီးပှၤကွဲးလၢပှၤကီၢ်ပယီၤဖိလီၤ ကမ့ၢ်န့ၣ်ကမ့ၢ်ကလုာ်ဒူၣ်ဖဲလဲၣ်တကလုာ်ဒူၣ်ပတဲတသ့ဘၣ်နီၤ. ပှၤစဲးထီၣ်သးဒီး ကမ့ၢ်မ့ၢ်ဒၣ်ဟးဒိဝဲဒၣ်ထံထီၣ်မ့ၢ်နီၤ ဒိဝဲထံထီၣ်ဆၢကတီၢ်ခါန့ၣ် အလဲၤဒၢးဝဲတၤဃိတဒုန့ၣ်မ့ၢ်နီၤ လၢ Zoom မ့ၢ်နီၤ တၤဃိတဒုန့ၣ်အီၤဒုဒီး ခီပညီ Zoom အီၤဒုန့ၣ် ကဲဝဲဒၣ်ဒ်သိးပကတဲယၤလၢတၤဃိလၢအဘှါသ့ၣ်တဖၣ်လၢအအိၣ်ဝဲဒၣ်လၢပှၤပျၢ်လီၤဝဲလၢပှၤကျါဒီး အဝဲပှၤပာ်ဝဲဒၣ်လၢဖီကရၢၢ်ဒ်န့ၣ် ဟးဒီးတၤဃိဒုန့ၣ် အခီၣ်ကၢ်ဘၣ်တပၤမ့ၢ်နီၤ အဝဲလဲၤဒၢးထီၣ်ဝဲဒၣ်လၢအဖီခိၣ် လဲၤဒၢးဝဲဒိဝဲတၢ်ဂီၤဒီး လီၤပၠးလၢတၢ်ကစီၣ်ဖးဒိၣ်အပူၤမ့ၢ်နီၤ. ကဲထီၣ်တၢ်ခူပီၤမဲာ်ဆှးစ့ၢ်ကီးနီၤ. အဃိတၢ်လၢပှၤအိၣ်တသ့အိၣ်တဘၣ်ဘၣ်ဒ်န့ၣ် ဖီခိၣ်န့ၣ် ကဲထီၣ်လၢပှၤအါဂၤတၢ်ဝံတၢ်စိၤဃၢမ့ၢ်နီၤ. ဒီးကီၢ်ပယီၤပမ့ၢ်စံးဒ်န့ၣ် ဘၣ်ဆၣ်သနာ်က့ပှၤဂ့ၤအိၣ်ပှၤတဂ့ၤဘၣ်အိၣ်ဒ်န့ၣ်မ့ၢ်နီၤ. ဒီးမဟါတဟါနာ်က့သ့ၣ်ဂ့ၤန့ၣ် ဘၣ်ဃးလၢကီၢ်ပယီၤ gangster အဖှဲးလဲၤဃုာ်ဒီးပှၤ မ့ၣ်အူပျံၤနီၤ လီၤလၢဝဲလၢစ့ယိၤန့ၣ်သၢကလီၢ် မ့ၣ်အူပျံၤဖးဒိၣ်တခူၣ်မ့ၢ်နီၤ ကတီၢ်ဒီးဝဲလၢကါပှၤကမၤဝဲလၢကဲ gangster တဒူၣ်မ့ၢ်နီၤ ဘၣ်တၢ်ဖီၣ်ချုးကဒီး နီၤလၢတၢ်ဂ့ၢ်ဝဲန့ၣ်အဃိတၢ်မ့ၢ်နီၤ. ဒီးနကိၤဂၤန့ၣ် ပှၤကီၢ်ပယီၤဖိန့ၣ်နီၤ လၢအပူၤကွံာ်ဒ်ဘၣ်တၢ်ထံၣ်ဒိၣ်ထံၣ်ထီဝဲခဲဒုး ပှၤဆိကမိၣ်ဆံးပၠးနၤလံ နမၤပၠးနသကဲးပဝးတဂ့ၤဘၣ်ဒီး တၢ်မူးကလုာ်ကလုာ်ဟဲ ပၢထီၣ်ပြါထီၣ်ပၠးလၢပှၤထံလီၢ်ကီၢ်ပူၤဒ်အံၤမ့ၢ်နီၤ. အဃိတၢ်ဒီးကဲထီၣ်က့ၤဝဲဒၣ်ပှၤလၢ အိၣ်မူယိၤအိၣ်မူတီသ့ၣ်တဖၣ် တၢ်ဝံတၢ်ဃၢတခါနီၤ လၢတၢ်ခွဲးတၢ်ယာ်လၢအဝဲသ့ၣ်အိၣ်လီၤစးစ့ၢ်ကီးဝဲတဲသ့မ့ၢ်နီၤ လၢပှၤဒ်သ့ၣ်တဖၣ်အဃိန့ၣ် အဃိဒီးပှၤသ့ၣ်တဖၣ်န့ၣ်ဒုး တအိၣ်လၢအါဘၣ်အိၣ်လၢစးလီၤ. သနာ်က့ပှၤလၢအစးသ့ၣ်တဖၣ်န့ၣ် မၤတံာ်တာ်တၢ်ကဲထီၣ်သးလၢတၢ်ပှၤအါဂၤ ပမ့ၢ်တဲလၢပှၤကီၢ်ပယီၤဖိသနာ်က့ဒီး ပကတဲလၢဟီၣ်ခိၣ်ဒီဖျၢၣ်န့ၣ်ကိးလၢ Myanmar Burma လီၤမ့ၢ်နီၤ. ပမ့ၢ်တဲဒ်န့ၣ်မ့ၢ်နီၤ ဘၣ်ဆၣ်သနာ်က့ကလုာ်ဒူၣ်ဒီးအိၣ်ဝဲဒီဒူၣ်မ့ၢ်ဧါ ကညီမနုၤလဲၣ် အိၣ်ဒီးအဂ့ၤအိၣ်တဂ့ၤဘၣ် အိၣ်ဒီးကဲထီၣ်ဝဲတၢ်ဃၢတၢ်ဝံလၢအဝဲသ့ၣ်ဂီၢ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢတၢ်သံတၢ်ပှၢ်တခါကဒီးမ့ၢ်နီၤ. တၢ်သံတၢ်ပှၢ်ဒ်ဒုးကဲထီၣ်သးပနၢ်ဟူခဲအံၤခဲအံၤလီၤမ့ၢ်နီၤ လၢကီၢ် အဝဲကီၢ်ကၠီၣ်တဲၣ်တပၤန့ၣ် အဝဲဒၣ် ပှၤကီၢ်ပယီၤဖိဒီးပှၤယိၤကီၢ်ဖိတၢ်အ့ၣ်လိာ်ကဲထီၣ်အိၣ် ကီၢ်ပယီၤဖိဟးဃုဒီးဟးဘျါတၢ်ဒီးအိၣ် တမံၤဝံၤတမံၤဒ်န့ၣ်မ့ၢ်နီၤ. သနာ်က့ဟီၣ်ခိၣ်ချၢအံၤ ပကတဲနၤတၢ်ဂ့ၢ်ယါန့ၣ်အီၤဒ်န့ၣ် နကတဲလၢအကတၢၢ်ကတာ်လၢ ကတသ့ဘၣ် တၢ်ဂ့ၢ်ယါန့ၣ် အတပၢၢ်တမံၤအပၢၢ်တမံၤလီၤ ဒီပုၢ်ဒီဝဲၢ် အတဘၣ်ကတိၤတမံၤအဘၣ်ကတိၤတမံၤလီၤ ထဲဒၣ်လၢကီၢ်ကိးဘ့ၣ်ဒဲးဃၣ်ဃၣ်လီၤမ့ၢ်နီၤ. ဒီးပကလဲၤကဒါက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ် လီၢ်ခံကတၢၢ်တခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ်န့ၣ် ကဲဝဲဒၣ် S နီၤ ကီးဒၣ် SCEF နီၤ ခိၣ်နၢ်ခၢၣ်စးတဖၣ်ထံၣ်လိာ်သးဒီး ပှၤကီၢ်ပယီၤတဝၢလၢအအိၣ်ဖဲကီၢ် Canada နီၤ ကီးဒၣ်လၢ Toronto ဝ့ၢ် န့ၣ်လီၤ. ဘၣ်တၢ်ကွဲးလီၤဝဲတၢ်ဂ့ၢ်ဖဲလါ June 7 သီ 2026 နံၣ်အနံၤ ဖဲ 2026 နံၣ်အနံၤ လါမ့ၤအသီ 30 အနံၤန့ၣ် တဲဝဲဒၣ်မ့ၢ်နီၤ The Supreme Council for the Emergence of a Federal Democratic Union လၢအမ့ၢ်ဝဲဒၣ် SCEF ပကတဲမးလၢတၢ်ကသူၣ်ထီၣ်ဘှီထီၣ်ဝဲဒၣ် ကီၢ်စၢဖှိၣ်နီၤ Federal နီၤ Democracy အဂီၢ် ကကဲထီၣ်လိၣ်ထီၣ်နီၤ ပှၤတီခိၣ်ရိၣ်မဲခၢၣ်စးသ့ၣ်တဖၣ် တဲဒ်န့ၣ်မ့ၢ်နီၤ ဟ့ၣ်တၢ်အခီပညီဒ်န့ၣ် ခိၣ်နၢ်ခၢၣ်စးတဖၣ်အံၤ မၤဝဲတၢ်ထံၣ်လိာ်သကိးတၢ်ဒီးပှၤကီၢ်ပယီၤဖိလၢအအိၣ်ဖဲ အိၣ်ဆိးဝဲဒၣ်ဖဲကီၢ် Canada နီၤ ကမ့ၢ်ဝဲဒၣ် အဝဲ တၢ်လၢ Toronto အဝ့ၢ်န့ၣ် ကအိၣ်လၢ Ontario State အပူၤလီၤမ့ၢ်နီၤ, ယဆိကမိၣ်ဒ်န့ၣ်မ့ၢ်လၢ Canada မ့ၢ်နီၤ, Ontario State အပူၤဒီး တဲဝဲဒၣ်မ့ၢ်နီၤ, ဒီးတီခိၣ်ရိၣ်မဲဒီး လၢတၢ်ထံၣ်လိာ်ဘျီဝဲအံၤန့ၣ်နီၤ လၢ Toronto အဝ့ၢ်န့ၣ်နီၤ တၢ်ထံၣ်လိာ်ဘျီဝဲအံၤန့ၣ် ပှၤကီၢ်ပယီၤဖိတဝၢလၢအလဲၤတုၤလၢကီၢ် Canada တဖၣ်တူၢ်လိာ်မုာ်ဝဲခိၣ်နၢ်ခၢၣ်စးတဖၣ် ပှဲၤဒီးတၢ်မဲာ်မုာ်နါစၢၤန့ၣ်လီၤ. ခီပညီတၢ်ကရၢကရိအိၣ်ဒီးဒူၣ်မ့ၢ်နီၤ, ကအိၣ်ဝဲကညီအိၣ်ကလုာ်ဂၤသ့ၣ်အိၣ်ဒ်န့ၣ်မ့ၢ်နီၤ, လၢဟဲလၢကီၢ်ပယီၤပူၤဒီးခၢၣ်စးသ့ၣ်တဖၣ်န့ၣ်တူၢ်လိာ်ဝဲဒၣ် တၢ်ထံၣ်လိာ်တၢ်ဖီသကိးဘျီဝဲအံၤန့ၣ်, တၢ်ထံၣ်လိာ်တဘျီအံၤန့ၣ် တဲဒၣ်ခိၣ်နၢ်ခၢၣ်စးတဖၣ် အဝဲကတိၤဒုးသ့ၣ်ညါဝဲဘၣ်ဃးတၢ် တကီၢ်ခါခဲအံၤ ထံရူၢ်ကီၢ်သဲးတၢ်လဲၤထီၣ်လဲၤထီ တၢ်ဆီတလဲအဂ့ၢ်အကျိၤသ့ၣ်တဖၣ်ဘၣ်ဒီး SCEF အဂ့ၢ်အကျိၤဒီး တၢ်ဒုးသ့ၣ်ညါစ့ၢ်ကီးဝဲဒၣ်ဘၣ်ထွဲဒီးတၢ်ကစီၣ်တလဲဆူ Federal Democracy ကီၢ်စၢဖှိၣ်အဂ့ၢ်ဝီ တၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ဒုးသ့ၣ်ညါရှဲပၠးဝဲဒၣ်န့ၣ်လီၤ. SCEF ခိၣ်နၢ်ခၢၣ်စးတဖၣ်စံးဘျုးက့ၤဝဲဒၣ် ထံဖိကီၢ်ဖိ လၢအလဲၤတုၤလၢထံဂုၤကီၢ်ဂၤတဖၣ်အတၢ်ဆီၣ်ထွဲမၤစၢၤအဃိ တကးဘၣ်မ်ကပာ်ဖှိၣ်မၤသကိးတၢ်အါထီၣ်ဒီးကဆဲးဂဲၤလိာ်ကတိၤန့ၢ်ခဲတၢ်လၢကီၢ်ပယီၤအဂီၢ် ဃ့ကညးဝဲဒၣ်န့ၣ်လီၤ. ဝံၤအလီၢ်ခံ တၢ်မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးလၢအယံာ်ဝဲ 2 နၣ်ရံၣ်အတီၢ်ပူၤ, တၢ်တၢၣ်ပီၣ်တဲသကိး လိာ်သးလၢခံခီယၢ်ခီဝံၤ တၢ်ကတၢၢ်ကွံာ်ဝဲ တၢ်မၤကတၢၢ်ကွံာ်ဝဲတၢ်ရဲၣ်တၢ်ကျဲၤဝံၤ ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ တဲဝဲဒၣ်မ့ၢ်နီၤ. SCEF ခိၣ်နၢ်ခၢၣ်စးတဖၣ်လၢအဟဲထီၣ်ဝဲတၢ်ရဲၣ်တၢ်ကျဲၤဘျီဝဲအံၤမ့ၢ်ဝဲဒၣ် ကလုာ်ဒူၣ်တၢ်ဃူတၢ်ဖိးပဒိၣ် NUG, ထံဂုၤကီၢ်ဂၤကိတိာ်ဝဲၤကျိၤ, ကီၢ်စၢဖှိၣ်ကိတိာ်, ဒီးအဝဲဒီးစ့မၤအီၤ လၢအမ့ၢ်ဝဲဒၣ် လၢအမ့ၢ် SCEF network ကရူၢ်ဖိ, SCEF ထံဂုၤကီၢ်ဂၤ ဂ့ၢ်ဝီကရူၢ်ဖိတဖၣ်လၢအမ့ၢ်ဝဲ နဲနဲပျိး, ကိးဒၣ်နဲနဲပျိး, နဲနဲပျိးနီၤ, ကိးဒၣ် တၢ်ဘၢၣ်စၢၤကတီၢ်ကရ့ၣ်နံၤတၢ်ပၢတၢ်ပြးကီၣ်ကး ICE ဒီး စီၤနံဘရိၤ, စီၤနံဘရိၤလၢအမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ပၣ်ဃုာ်ဝဲဒၣ်အသိး အူကၠီၤစီၤလၢအမ့ၢ်ဝဲဒၣ် ကလုာ်တၢ်ဃူတၢ်ဖိးပဒိၣ် NUG ကီၢ်ခိၣ်အပှၤဟ့ၣ်ကူၣ်ဟ့ၣ်ဖးတၢ်စ့ၢ်ကီးပၣ်ဃုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကဘှါရှဲလီၤကီၢ်ပယီၤတၢ်ဂ့ၢ်ကီသ့ၣ်တဖၣ်မ့ၢ်နီၤ. တၢ်တခါဒီးမ့ၢ်တၢ်ဒုးသ့ၣ်ညါဒီပုၢ်ဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်အိၣ်သးအံၤလီၤမ့ၢ်နီၤ. အဝဲန့ၣ်နသုမ့ၢ်ဘၣ်သးဖးအီၤဒ်န့ၣ် ဒီပုၢ်ဒီဝဲၢ်သုနုာ်လီၤဖးလၢယ Facebook ပူၤသ့လီၤ. ဖဲန့ၣ်ကအိၣ်ဝဲဒၣ်ဒီးပယီၤကျိာ် ကညီကျိာ်ဒီး အ့ကလံးကျိာ်န့ၣ်လီၤ. ဒီးယက share လီၤဖဲန့ၣ်မ့ၢ်နီၤ. ဒီးပှၤအါဂၤဒ်ကအိၣ်ဒီးတၢ်ထံၣ်တၢ်ဟ့ၣ်ဒ်ကအါဂၤအမံၤလီၤ. ဒီပုၢ်ဒီဝဲၢ်တၢ်လၢဟီၣ်ခိၣ်ချၢန့ၣ် တၢ်လၢနမၤအီၤတခါန့ၣ် ပှၤသးလီၤပလိာ်ပိာ်နခံခဲလၢာ်တအိၣ်ဘၣ်န့ၣ် ပသ့ၣ်ညါလီၤမ့ၢ်နီၤ. ဒီးပသ့ၣ်ညါလၢတၢ်ဂ့ၢ်တခါဒီးတခါန့ၣ် အိၣ်ဒီး တၢ်ဖုထံဖုထီန့ၣ်အိၣ်ခဲလၢာ်လီၤမ့ၢ်နီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ်လၢ အတဂၤဒီးအတၢ်ထံၣ်တဂၤအတၢ်ဆိကမိၣ်သ့ၣ်တဖၣ်လၢသ့ၣ်ကစၢ်ဒၣ်ဝဲ ကဆၢတဲာ်ဝဲသ့လီၤမ့ၢ်နီၤ. ဒီးဒ်လဲၣ်ဒ်လဲၣ်န့ၣ် ဆၢကတီၢ်မုၢ်မဆါတနံၤညါ ဒီပုၢ်ဒီဝဲၢ်တၢ်အိၣ်သးန့ၣ် အဆီတလဲသး, တၢ်အိၣ်သးဆီတလဲသးန့ၣ် ပမ့ၢ်ကွၢ်ကၠူၣ်အီၤဃၣ်ဃၣ်န့ၣ် ပှၤတဂၤလၢအမၤဂ့ၤတၢ်န့ၣ်မ့ၢ်နီၤ တၢ်ကထံၣ်ဂ့ၤအီၤတကၠိၢ်တလီၢ်, ဘၣ်တဘၣ်န့ၣ် တၢ်ကထံၣ်ဂ့ၤအီၤတကၠိၢ်တလီၢ်, ဒီးပှၤကပတြၢၤဝံၤတစိၢ်တလီၢ်ဝံၤန့ၣ် ကလီၤမၢ်ဒီးပှၤကဒုးဒွဲၣ်ပယွဲၢ်ဖးထီနၤသ့ၣ်သ့လီၤ. တၢ်မၤန့ၣ် ဟ့ၣ်တၢ်ဒိကီၢ်ပယီၤခဲအံၤန့ၣ် ပဟ့ၣ်တၢ်ဒိလၢကီၢ်ပယီၤပူၤလီၤ ပကထံၣ်ဘၣ်အါမး ပတဲဒိဘၣ်ဃးလၢပှၤကဲဝဲ celebrity ဘၣ်နီၤ စဲးလံၤသမါတဖၣ်န့ၣ်မ့ၢ်နီၤ. ဒီးပထံၣ်လၢပယီၤဖိသ့ၣ်တဖၣ်တဲဝဲဒၣ်ပကညီဖိလၢအဟဲလၢကီၢ်ချၢသ့ၣ်တဖၣ်န့ၣ် ခီဖျိလၢတၢ်ကူၣ်ဘၣ်ကူၣ်သ့ပတီၢ်ဖုၣ်အဃိန့ၣ် အပျုၢ်စဲးလံၤ ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်ကဒါက့ၤကီၢ်ပယီၤပူၤန့ၣ် တၢ်လဲၤထီၣ်လဲၤထီအိၣ်စဲးလၢတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်မ့ၢ်နီၤ. ပအဲၣ်ဒိးတဲ ယအဲၣ်ဒိးဆိဝဲဒၣ်တကဲးမ့ၢ်နီၤ. ဘၣ်မနုၤအဃိလဲၣ် ခဲပမ့ၢ်ထံၣ်လၢအါ ပှၤမ့ၢ်မၤစၢၤတၢ်တကဲးနမှဲဖိ တဲဒိဒ်သိးဟီၣ်ခိၣ်ဃိမၤစၢၤ တကၠိၢ်ဖိန့ၣ် ကိးဝဲဒၣ်မ့ၢ် မ့ၢ်ဒုးကဲထီၣ်ဝဲဒၣ်လၢမ့ၢ်ဒီး ကၠီညါမ့ၢ်သး ကၠီညါမ့ၢ်သမံနၤ ပတြၢၤဝဲပှၢ် မံၤဟူသၣ်ဖျါမၤဒိၣ်ဝဲဒၣ်နီၤ ကအိၣ်ဒၣ်တဆံးတက့ၢ်လီၤ ကအိၣ်ဒၣ်တလါခံလါဖိလီၤလီၤမၢ်လီၤဒ်န့ၣ် က့ၤပဲာ်ထံနီၤဖး ပဲာ်အၢပဲာ်သီက့ၤဝဲဒၣ် ပဲာ်အၢပဲာ်သီဝဲကလုာ်ကလုာ်ဒီးတုၤလၢလီၤမၢ်တစု ဒီးဟဲထီၣ်လၢသီတဂၤလီၤ. ဒီးမၤဝဲဒ်န့ၣ်လီၤ. ပကထံၣ်တၢ်တမံၤမံၤ တၢ်မ့ၢ်လီၤဆီတမံၤမံၤမ့ၢ်နီၤ. အဃိတၢ်န့ၣ် ပကတဲလၢပကညီဖိန့ၣ် ဘၣ်တၢ်ဆီၣ်တံၢ်မၤနၢၤပှၤလၢကျဲဘိဘိကလုာ်ကလုာ် လၢမံၤခိၣ်သိၣ်လီၤကျါ ပဘၣ်မၤလိမၤဒိးတၢ်လၢပှၤကဆူးပှၤကတ့လၢ တၢ်ကူၣ်ဘၣ်ကူၣ်သ့နီၤ လၢတဘျီတခီၣ်လၢပမ့ၢ်တဲန့ၣ် ကၠိသရၣ်သရၣ်မုၣ်သ့ၣ်တဖၣ်လၢဘၣ်အိၣ်မူလၢပှီၢ်ပှီၢ်ယဲၢ်ယဲၢ်လၢဘၣ်ဟ့ၣ်လီၤဝဲဒၣ်အသးလၢမၤလိတ့ၢ်တၢ်သ့ၣ်တဖၣ် ဒီးပမ့ၢ်တဲန့ၣ် လၢပထီၣ်ကၠိဆၢကတီၢ်သရၣ်မုၣ်သရၣ်မုၣ်တဖၣ်န့ၣ် ပဘၣ်ပတြၢၤကိးဂၤဒဲးလီၤ. စိၤဆၢကတီၢ်လၢညါန့ၣ် တလါမးယဲၢ်ပီၢ်လီၤ ဒီပုၢ်ဒီဝဲၢ်နီၤ ဒီးဖဲန့ၣ်ပမၤလိတၢ်ဆၢကတီၢ်ဒီး ပပလၢၢ်တၢ်တဘၣ်ဒံးဘၣ် ပတယာ်တဘၣ်ဒံးဘၣ် တုၤလၢပကဲထီၣ်မိၢ်လီၢ်ပၢ်လီၢ်ဒီး ပသ့ၣ်ညါက့ၤ တၢ်ယဲၢ်ပီၢ်န့ၣ်ကလဲၤအီၣ်ယဲလဲၣ် နဟံၣ်ဖိဃီဖိမ့ၢ်ဧါ. သးမ့ၢ်တအိၣ်မၤပှၤကလုာ်တၢ်မၤဘၣ်န့ၣ် အဝဲသ့ၣ်တၢ်ဟ့ၣ်လီၤသးတအိၣ်ဘၣ်မ့ၢ်နီၤ. လၢခံဒီးသရၣ်မုၣ်သ့ၣ်တဖၣ်န့ၣ် တနီၤနီၤဒီး အိၣ်တီဒီးကအိၣ်လၢစးလီၤ သနာ်က့ဒီးသုးလီၢ်သုးကျဲက့ၤဝဲအိၣ်နီၤ. အဝဲဃုဝဲဟံၣ်ဖိဃီဖိ တၢ်အိၣ်မူတၢ်လဲၤထီၣ်ထီကျဲအိၣ် ဘၣ်ဆၣ်သနာ်က့န့ၣ် ပှၤလၢ တၢ်လၢတၢ်ခဲလၢာ်ခဲဆ့န့ၣ် ကဘၣ်လဲၤခီဖျိသးလၢသရၣ်လီၤ ဒီပုၢ်ဒီဝဲၢ်နီၤ. နကကဲပှၤခိၣ်ပှၤနၢ်ဂ့ၤ နကကဲကစီၤပၤဂ့ၤ နဘၣ်ဟဲခီဖျိသးခီၣ်ထံးလၢသရၣ်လီၤ. သရၣ်န့ၣ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်လီၤ မ့မ့ၢ်က့ၤဆိကမိၣ်လီၤမ့ၢ်နီၤ. သနာ်က့န့ၣ် ပ ပှၤလၢအဟ့ၣ်ဝဲတၢ်ကူၣ်သ့န့ၣ် ဟ့ၣ်ဝဲတၢ်ကူၣ်သ့ကလုာ်ကလုာ်လီၤ. သနာ်က့ ပဝဲလၢပကဘၣ်ဟံးန့ၢ်တၢ်ကူၣ်သ့န့ၣ် ပဘၣ်ဒိသူၣ်ဒိသးမ့ၢ်နီၤ. တၢ်ကူၣ်သ့န့ၣ် ကြၢးလၢပအိၣ်ဒ်လဲၣ်, ကြၢးပဘၣ်ပာ်လုၢ်ပာ်ပှ့ၤအီၤဒ်လဲၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်. အဃိသတးဒီး ပမ့ၢ်က့ၤကွၢ်ပကညီဖိန့ၣ် ဘၣ်တၢ်ဆီၣ်တံၢ်မၤနၢၤဝဲလၢကျဲကလုာ်ကလုာ် ပမၤလိဘၣ်တၢ်လၢဒဲကဝီၤပူၤ လၢတၢ်ဖှီၣ်တၢ်ယာ်မ့ၢ်နီၤ, တၢ်တကူတလၢ ခီပညီပမၤလိဘၣ်တၢ်တခါန့ၣ် ပမၤလိလၢလံာ်လီၤ လၢလက်တွေ့ ဒီးဒုဒီး ပတမၤလိဘၣ်လၢပှဲၤပှဲၤဘၣ်အိၣ်မ့ၢ်နီၤ. ဒီးပဟဲသုးလီၢ်သုးကျဲလံ, သနာ်က့ဒီးလၢပှၤအါဂၤဒီးအတၢ်ဂုာ်ကျဲးစၢး တၢ်အဲၣ်ဘၣ်ပှၤကလုာ်ဒီး ကဟ့ၣ်ထီၣ်ဝဲအတၢ်လၢအါဂၤအါမံၤလီၤ လၢကီၢ်ချၢအံၤမ့ၢ်နီၤ. တနီၤနီၤဒီးလၢအတၢ်ထံၣ်တၢ်ဆိကမိၣ်ဒီးတၢ်ပလၢၢ်ဘၣ် တၢ်အဲၣ်ဘၣ်ပှၤကလုာ်အဖီခိၣ်ဒီး ကဟ့ၣ်ထီၣ်ဝဲဒၣ် အတၢ်စံးတၢ်ကတိၤမ့ၢ်ဂ့ၤ, ကဟ့ၣ်ထီၣ်ဝဲဒၣ်အသးတၢ်ပာ်ဖျါမ့ၢ်ဂ့ၤ, ကဟ့ၣ်ထီၣ်ဝဲဒၣ်တၢ်ထံၣ်လၢအနၢ်ပၢၢ်ဝဲတုၤပတီၢ်တုၤအိၣ်ဝဲမ့ၢ်နီၤ. သနာ်က့ဒီးပမ့ၢ်က့ၤကွၢ်န့ၣ် နကလဲၤထိၣ်သတြီၤသးဒီးပှၤလၢဝ့ၢ်ပူၤ, ပှၤလၢဝ့ၢ်ပူၤအီၤဒ်န့ၣ် အိၣ်ဒီးအထံရူၢ်ကီၢ်သဲးတၢ်ကွၢ်စိ မၤလိဘၣ်တၢ်လၢပတီၢ်ထီ, မၤလိဘၣ်တၢ်လၢအဒိၣ်အထီအလဲၢ်အထီနီၤ, ထီၣ်ဘၣ်လၢ university လၢသဘျ့အိၣ်ဘၣ်ဒီးတုၤလၢကါပကတဲန့ၣ်မ့ၢ်နီၤ, ထိၣ်သတြီၤပှၤဒိဂၤသဲး ပှၤအိၣ်လၢဒဲကဝီၤပူၤလၢညါဒီးပှၤလၢဝ့ၢ်ပူၤသ့ၣ်တဖၣ်န့ၣ်, သနာ်က့န့ၣ် ပမ့ၢ်က့ၤကွၢ်လၢစိၤဆၢကတီၢ်ခဲအံၤန့ၣ် နကကတိၤဆါကဒါက့ၤပှၤလၢဟဲလၢဒဲကဝီၤသ့ၣ်တဖၣ် လၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒီးတၢ်အဲၣ်ပှၤကလုာ်အိၣ်ဘၣ်သနာ်က့ဒ်န့ၣ်န့ၣ်, သနာ်က့န့ၣ် ပှၤလၢခူလၢဝ့ၢ်တပၤန့ၣ် ကြၢးလၢအဝဲသ့ၣ်ကဘၣ်ကၠီၣ်မဲာ်ကၠီၣ်နါအါန့ၢ်ပှၤဒံးမ့ၢ်နီၤ, ခီဖျိလၢအဝဲသ့ၣ်တၢ်ဟူးတၢ်ဂဲၤတအိၣ်ဘၣ် သၢပျၢၤမဲာ်ညါလၢဘၣ်တူၢ်ဘၣ်တၢ်ဒ်သိးပှၤတူၢ်ဘၣ်တပှၢ်တၢၢ်မးက့ၤဟူးထီၣ်က့ၤလီၤဒ်န့ၣ် ကဲထီၣ်က့ၤဝဲဒၣ် တၢ်တမံၤစ့ၢ်ကီးကြၢးဒိသူၣ်ဒိသးမ့ၢ်နီၤ. တၢ်လၢတၢ်ကူၣ်ဘၣ်ကူၣ်သ့န့ၣ် အိၣ်ခံမံၤဒီပုၢ်ဒီဝဲၢ် ပကတဲမ့ၢ်နီၤ, နမၤလိန့ၢ်တၢ်ကူၣ်ဘၣ်ကူၣ်သ့လၢပှၤအိၣ် ဒီးနသူဝဲဒၣ်ပှၤတၢ်ကူၣ်ဘၣ်ကူၣ်သ့လၢနဂဲၤဆၢထၢၣ်လၢပှၤကဒုးဖီလာ်တမံၤ, တၢ်ကူၣ်ဘၣ်ကူၣ်သ့လၢနမၤလိလၢနသ့ၣ်ညါနၢ်ပၢၢ်လၢနကခါထီၣ်ခီၣ်ခါဂီၢ်ဒီးနကဃုမၤန့ၢ်အါထီၣ်လၢနကစၢ်ဒၣ်ဝဲတၢ်လဲၤခီဖျိန့ၣ်တမံၤ ဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. ခီပညီန့ၣ် နမ့ၢ်အိၣ်လၢပှၤတၢ်ပၢတၢ်ဆၢဖီလာ် ပှၤဟ့ၣ်ဒုးနဲၣ်နၤဒ်န့ၣ် ပှၤပျးနၤဒ်န့ၣ် ပှၤသိၣ်နၤဒ်န့ၣ် လီၤဒ်န့ၣ် နကထံၣ်ထဲပှၤတၢ်သိၣ်တၢ်လဲၤတၢ်ပၢဒီးပှၤအတၢ်ဂ့ၤတၢ်ဝါလၢပှၤကလုာ်တကလုာ်အဖီခိၣ်လီၤ. သနာ်က့ နမ့ၢ်တဃုသ့ၣ်ညါက့ၤ နနီၢ်ကစၢ်ဒၣ်ဝဲအဂ့ၢ်အကျိၤ နဂ့ၢ်တကျိၤဘၣ်ဒီး အဝဲန့ၣ် နတၢ်ဂ့ၢ်တၢ်ကျိၤကလီၤဘၢ အခီပညီန့ၣ် ထိၣ်ဒ့ၣ်ဒံၣ်ပှၤလဲၤဒုးဃုဖးလၢဆီ ဒီးစီၤဒံၣ်မ့ၢ်ဧါ. အဃိန့ၣ် စီၤမိၢ်ပှၢ်အီၤဒ်န့ၣ် အဖိလၢထိၣ်ဒ့ၣ် လီၤဒုဒီး လၢထိၣ်ဒ့ၣ်အီၤဖးအီၤလီၤဒ်န့ၣ် ဆိကမိၣ်ဝဲဒၣ်အမိၢ်န့ၣ်လၢဆီလီၤ. ဒီးကစၢ်အိၣ်လၢထံ အမိၢ်ပှၢ်အိၣ်လၢခိ ဒ်န့ၣ် ကစၢ်ဒုးတသ့ၣ်ညါလီၤသးဘၣ် ပတဲတၢ်အဒိလီၤမ့ၢ်နီၤ. အဃိတၢ်န့ၣ်ဒ်န့ၣ်စ့ၢ်ကီးလီၤ. ပမ့ၢ်ကညီန့ၣ် ကြၢးပဘၣ်ဂုာ်ကျဲးစၢးဟူးဂဲၤလၢပကညီအဂီၢ် ပမ့ၢ်မဲာ်ဆှးက့ၤလၢပထံၣ်ဆံးက့ၤပပှၤကလုာ် ဒီး ပခီပညီပထံၣ်ဆံးက့ၤပပှၤကလုာ် ပမ့ၢ်မဲာ်ဆှးလၢ ပပှၤကလုာ်တကလုာ်အံၤန့ၣ် အလုၢ်အပှ့ၤတအိၣ်ဘၣ်န့ၣ် အဝဲန့ၣ်လီၤမၢ်ဖးယံာ်လံမ့ၢ်နီၤ. ဒီးပသ့ၣ်ညါလီၤ ဒီပုၢ်ဒီဝဲၢ်ကိးဂၤဒဲးလၢဟဲအိၣ်လၢကီၢ်ချၢမ့ၢ်ဂ့ၤ အိၣ်လၢကီၢ်ပူၤမ့ၢ်ဂ့ၤန့ၣ် အိၣ်ဝဲဒၣ်ဒီးအတၢ်အဲၣ်အပှၤကလုာ်ကိးဂၤဒဲးစုာ်စုာ်လီၤ. ဒီးအဝဲသ့ၣ်နာ်က့ တဂၤလၢတၢ်ကူၣ်သ့ဒီးအဝဲသ့ၣ် တဂၤလၢတၢ်သ့ၣ်ညါနၢ်ပၢၢ်ဒီးနၢ်ပၢၢ်ဝဲသ့ပတီၢ်တုၤဖဲန့ၣ်ဒီး ဟ့ၣ်ဝဲတၢ်ကူၣ်တၢ်ဆး တၢ် အဝဲပကတဲယၤလဲၣ် တၢ်လၢဟ့ၣ်ထီၣ်ဝဲဒၣ်လီၤမ့ၢ်နီၤ. အဃိဒီးပှၤလၢအကဲဝဲခိၣ်မူခိၣ်နၢ်သ့ၣ်တဖၣ်မ့ၢ်ဂ့ၤ ပှၤလၢအကဲဝဲတီခိၣ်ရိၣ်မဲသ့ၣ်တဖၣ်ဒီး အဝဲသ့ၣ်န့ၣ်ကွၢ်ဆိကမိၣ်တယာ်တၢ်ဒုးကအိၣ်စ့ၢ်ကီးလီၤဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ ပတဲထီထီလီၤပှၤအါဂၤတၢ်ထံၣ်ဒီးပပဲာ်ခဲလၢာ်တသ့ဘၣ်မ့ၢ်နီၤ. အဃိတၢ်န့ၣ် တၢ်ခဲလၢာ်န့ၣ် ပဘၣ်ကွၢ်လီၤပကစၢ်ခီၣ်ခါအံၤနီၤ တဘျီခီၣ်ပခီၣ်ခံကပီၤလၢပဟးမးန့ၣ် ခီၣ်ဘၣ်တိၢ်သ့ဒံးမ့ၢ်နီၤ. တၢ်ဘျုးတၢ်ဖှိၣ်ကိးဂၤဒဲး ဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၢ်န့ၣ် ဟါနၤလၢကိးဒံကိးဂၤဒဲးတက့ၢ်.